ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ, အဲၣ်ဒိးဆၢဂ့ၤဆၢဝါသုလၢ Merry Christmas ကိးဒံနီၢ်ဂၤဒဲးန့ၣ်လီၤ. ဒီးဒီပုၢ်ဝဲၢ်သ့ၣ် တနံၤညါအံၤန့ၣ် December 21 သီ 2022 မ့ၢ်ဝဲဒၣ် Wednesday မုၢ်ပျဲၢ်, ဒီးခဲအံၤန့ၣ် ယအဲၣ်ဒိးတဲပျးသုဘၣ်ဃးဝဲဒၣ်လၢ Argentina ဖိသ့ၣ်တဖၣ် celebrate ဝဲဒၣ် World Cup အဝဲသ့ၣ်မၤနၢၤဝဲဒၣ် အဝဲသ့ၣ်အထံၣ်မၤနၢၤဝဲဒၣ် World Cup န့ၣ်လီၤ. ဒီးတချုးဒ်လဲၣ်ဘၣ်န့ၣ် ယအဲၣ်ဒိးတဲပျးသုတခါလၢယဆီတလဲဝဲဒၣ် ယ page သ့ၣ်မ့ၢ်ဂ့ၤ ယ channel သ့ၣ်မ့ၢ်ဂ့ၤအမံၤန့ၣ်လီၤ. ဒီးသုကထံၣ်ဘၣ်ဝဲဒၣ်လၢဖဲအံၤန့ၣ် instead of Global Kanyar News န့ၣ် ဆီတလဲက့ၤဝဲဒၣ်လၢ Global Kanyar Village နီၤ. စံးတၢ်န့ၣ်နီၤ ယထံၣ်ဝဲဒၣ်အါတက့ၢ်ပှၤလၢအဒိကနၣ်ယ channel န့ၣ် အိၣ်လၢအဝဲန့ၣ် ထံကီၢ်တဘျုးဘ့ၣ်ညါန့ၣ် ယတဲသ့, ဒီးတၢ်လၢယ share ဝဲဒၣ်လၢ channel သ့ၣ်တဖၣ်န့ၣ် တမ့ၢ်ဝဲဒၣ်ထဲတၢ်ကစီၣ်ဒ်သိးပှၤဆ့ၣ်နီၤတဲတၢ်ကစီၣ်လၢအဝဲန့ၣ်ဘၣ်. အါတက့ၢ်န့ၣ်မ့ၢ်ဝဲဒၣ်ဒ်သိး personal vlog ဒီးတၢ်လၢ share န့ၣ်အိၣ်ဝဲဒၣ်ကလုာ်ကလုာ်, ဒီးယနၢ်ပၢၢ်ဝဲဒၣ်လၢပှၤတနီၤနီၤန့ၣ်နီၤ အဝဲသ့ၣ်တဲ တၢ်ဝဲအံၤတမ့ၢ်တၢ်ကစီၣ်ဘၣ် တၢ်ဝဲန့ၣ်ဒ်န့ၣ်ဒီး ပှၤလၢအတဲအါတၢ်န့ၣ် တဲအါတၢ်လီၤ. နာ်က့သ့ၣ် ယအဲၣ်ဒိးတဲပျးသု အဝဲန့ၣ်မ့ၢ်ဝဲဒၣ်ယ personal အဝဲန့ၣ် vlog နီၤ, အတကဲဝဲဒၣ်လၢ news channel ဘၣ်, အကဲဝဲဒၣ်လၢ ယ share ဝဲဒၣ်တၢ်လၢအပာ်ဃုာ်တၢ်ကစီၣ်သ့သ့, တၢ်လၢအကဲ knowledge သ့သ့, ဒီးကအိၣ်ဝဲဒၣ်ကလုာ်ကလုာ်နီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်လၢအမ့ၢ်အဲၣ်ဒိးကွၢ်န့ၣ်နီၤ သုကွၢ်ဝဲဒၣ်သ့, တၢ်ဂ့ၢ်ကီတအိၣ်ဘၣ်. ဘၣ်မနုၤအဃိလဲၣ် YouTube သ့ၣ် Facebook သ့ၣ်န့ၣ် free လီၤ. သုတဘၣ်ဟ့ၣ်ပှၤစ့နီတဂၤနီတဘါဘၣ်ဒီး သုကကွၢ်ဂီၢ်. ဘၣ်ဆၣ်ဒီးပှၤလၢတအဲၣ်ဒိးကွၢ်သ့ၣ်တဖၣ်န့ၣ် န skip ကွံာ်ဝဲဒၣ်ယၤသ့လီၤ. ယထံၣ်ဝဲဒၣ်လၢပှၤကညီဖိအကျါန့ၣ်နီၤ negativity အါဒိၣ်မး, အဝဲဟးကွၢ်ပှၤဘျီန့ၣ် တဲဆါတၢ်လဲၤလဲၤလီၤ. နကွၢ်မ့တမ့ၢ်ဘၣ်န့ၣ် တလိၣ်ကွၢ်ဘၣ်. ယအဲၣ်ဒိးစံးတၢ်န့ၣ် တမ့ၢ်လၢနဘၣ်ဟ့ၣ်ပှၤကျိၣ်စ့နီတဂၤဘၣ်နီၤ. အဃိသတးန့ၣ်နီၤ ယအဲၣ်ဒိးဒုးသ့ၣ်ညါဝဲဒၣ်သုဒ်န့ၣ် တၢ်ဘျုးကိးဂၤဒဲး. Okay, ခဲအံၤန့ၣ် ပကလဲၤဝဲဒၣ်လၢနီၤ ပှၤလၢအကကွဲၢ်သ့ၣ်တဖၣ်လၢ Buenos Aires လၢ Argentina ဝ့ၢ်ခိၣ်တဝဲန့ၣ် အဝဲသ့ၣ် celebrate ဝဲဒၣ် World Cup နီၤ, အဝဲသ့ၣ် celebrate ဝဲဒၣ် World Cup ဒီးတုၤဒၣ်လဲာ်လၢပှၤကမျၢၢ်တဝဲန့ၣ် အါတလၢ, အါတလၢတုၤဒၣ်လဲာ်လၢန့ၣ် Messi ဒီးအ team တဝဲန့ၣ် က parade ဝဲဒၣ်လၢကါနီၤ, ကဟးဝဲဒၣ်လၢသိလ့ၣ် ဒ်သိးလၢအဝဲန့ၣ် ပှၤကမျၢၢ်အကျါဒ်န့ၣ် က parade ဒီးပှၤအါဂၤဒ်သိးက celebrate ဒီးအီၤန့ၣ် parade ဝဲဒၣ်တသ့ဘၣ်. ပှၤအါတလၢအဃိန့ၣ် လၢခံန့ၣ် အဝဲသ့ၣ်တဖၣ်ကဘၣ် parade ဂ့ၤဝဲဒၣ်လၢ helicopter ညါန့ၣ်လီၤ. အဃိသတးန့ၣ် ခဲအံၤန့ၣ် ယကပျးဝဲဒၣ်သုတဆီဘၣ်တဆီနီၤ, ဘၣ်ဃးဝဲဒၣ်လၢအဝဲသ့ၣ်အတၢ်မၤနၢၤ ဒီးတၢ် celebrate ဝဲဒၣ်အီၤလၢ Argentina Buenos Aires တနံၤညါအံၤန့ၣ် လၢ Argentina ထံကီၢ်တဝဲန့ၣ် အဝဲသ့ၣ်ဒုးကဲထီၣ်ဝဲဒၣ်လၢ holiday နံၣ်သဘျ့ တၢ်ဖံးတၢ်မၤသ့ၣ်တအိၣ်ဘၣ် ကၠိသ့ၣ်တအိၣ်ဘၣ်ဒီး ပှၤကိးဂၤဒဲးန့ၣ် စံၣ်လီၤဝဲဒၣ်လၢကျဲမုၢ်ခိၣ်လၢက celebrate ဝဲဒၣ် Argentina team အတၢ်မၤနၢၤလီၤဆီဒၣ်တၢ် Messi တဝဲ အဝဲသ့ၣ်မၤန့ၢ်ဝဲဒၣ် World Cup Championship ပှဲၤအံၤန့ၣ်လီၤ. ဒီးပကကွၢ်ဝဲဒၣ် တနံၣ်ညါအံၤလၢ World Cup တဘျီညါအံၤ တဝီညါအံၤတဝဲန့ၣ် လီၤဘၣ်ဝဲဒၣ်လၢ Qatar ထံကီၢ်လၢ မုၢ်ထီၣ်တၢ်ခၢၣ်သးထံကီၢ်ဖဲန့ၣ်, ဒီးလၢခံကတၢၢ်န့ၣ် French ဒီး Argentina အ team တဝဲန့ၣ် ထီၣ်ဝဲဒၣ်ဘိၣ်လူပွဲန့ၣ်လီၤ. ဖဲန့ၣ်န့ၣ် Argentina team တဝဲန့ၣ် မၤနၢၤဝဲဒၣ်တၢ်, အဝဲသ့ၣ်မၤနၢၤဝဲဒၣ်တၢ်, ဒီးမ့မ့ၢ်ဝဲဒၣ်လၢ French အ team တဝဲန့ၣ် ဃၣ်ကွံာ်ဝဲဒၣ်န့ၣ်လီၤ. ဒီးခဲကမးန့ၣ် ပကတဲဘၣ်ဃးဝဲဒၣ်လၢ Argentina အ goalkeeper တဂၤန့ၣ် အကတိၤဆါဝဲဒၣ်မ့ၢ်ဂ့ၤ အမၤဆါဝဲဒၣ် Kylian Mbappe အဂ့ၢ်အကျိၤ, ဒီးခဲအံၤန့ၣ် ပကတဲဆိဘၣ်ဃးဝဲဒၣ်လၢအဝဲသ့ၣ်တၢ်မၤနၢၤ, ဒီးမ့ၢ်ကွၢ်န့ၣ် Argentina တဝဲ Messi အ team တဝဲန့ၣ် အ fan အိၣ်ဝဲဒၣ်ဒီဒူၣ်, ပှၤလၢအဘၣ်သးအဝဲသ့ၣ်န့ၣ် အိၣ်ဝဲဒၣ်ဒီဒူၣ်. ယကပျးန့ၢ်ဝဲဒၣ်သု video clip တခါဖိဝဲအံၤန့ၣ် သုကထံၣ်ဘၣ်ဝဲဒၣ်နီၤ fans သ့ၣ်တဖၣ်န့ၣ် ဃ့ဘါထုကဖၣ်လၢအဝဲအဂီၢ်ဒီး ပှၤသ့ၣ်တဖၣ်အံၤန့ၣ်မ့ၢ်ပှၤဟဲလၢကီၢ်ပယီၤဧါ, ယကနၣ်လၢအကလုၢ်န့ၣ် လီၤဂာ်လၢဆ့ဟီနီၤ, အဃိသတးန့ၣ် သုကနာ်စၢ်ဝဲက့နီၤ. English pau a kan man de mi yo siat thei ding in na bon cha min na mi in sing wa le. I thank you, Lord, for bringing up Argentina till today. Again, I pray you to help them until final match. Please give Argentina good opportunity and chance to victory every match in this World Cup 2022 Qatar. Again, Lord, I pray on behalf of Lionel Messi, guide him, bless him, and give him enough strength and ability to defeat his opponent, and also give him good luck. Also, Lord, Let Messi be the winner of Golden Ball in 2022 World Cup. Okay နီၤ, ဒ်သုနၢ်ဟူဝဲဒၣ်အသိးလီၤ. ဒီးကွၢ်ဝဲဒၣ်နီၤ, အဝဲအံၤန့ၣ် ပိာ်ခွါလဲလဲလီၤလၢ room တဖျၢၣ်ဝဲအံၤအပူၤန့ၣ်, ဒီး အဝဲအံၤန့ၣ်မ့ၢ်တၢ်ဖိသရၣ်တမ့ၢ်ဧါဒ်တသ့ၣ်ညါဘၣ်, ဘၣ်ဆၣ်ဒီးဃ့ဘါထုကဖၣ်န့ၢ်ဝဲဒၣ်လၢ Argentina အ team န့ၣ် မုာ်နီၢ်လီၤ. အဃိသတးန့ၣ် Argentina အ team အဝဲန့ၣ် ပှၤလၢအစူၢ်တၢ်နာ်တၢ်သ့ၣ်တဖၣ် ဃ့ဘါထုကဖၣ်န့ၢ်လၢအဝဲသ့ၣ်အဂီၢ် တကးဒံးဘၣ်န့ၣ် ဖဲလၢယဒိကနၣ်ဝဲဒၣ် Lionel Messi ဒီးဝဲပှၤ interview န့ၣ် အဝဲတဲစ့ၢ်ကီးဝဲဒၣ်နီၤ, သးဃ့ဝဲဒၣ်ကစၢ်ယွၤလၢသးကမၤနၢၤတၢ် အဃိသတးန့ၣ် ပတဲဝဲဒၣ်လၢ Argentina အ team ဒၣ်ဝဲန့ၣ် အဝဲသ့ၣ်အတၢ်စူၢ်တၢ်နာ်ဒၣ်ဝဲ ဒီးတၢ်ဃ့ဝဲဒၣ်လၢကစၢ်ယွၤအဃိန့ၣ် မၤနၢၤတၢ်န့ၣ် ပတဲသ့စ့ၢ်ကီးဝဲဒၣ်နီၤ, အဝဲန့ၣ် evidence လီၤ တဲသ့စ့ၢ်ကီးလီၤ. ဒီး okay လၢအဝဲန့ၣ် ကပျးန့ၢ်သု video clip ဘၣ်ဃးဝဲဒၣ်လၢ final အဝဲသ့ၣ်မၤနၢၤတၢ် လၢ France တဖၣ်ဒ်လဲၣ် တမ့ၢ်ဘၣ်မးလီၤ. ပနုာ်လီၤတၢ်ပၢ ပအဲၣ်ဒိးလၢပှၤမၤနၢၤတၢ်ပှၤဒ်န့ၣ်လီၤ. မၤနၢၤတၢ်လံ, okay, ဒီးဆူညါတကတီၢ်န့ၣ် ဖဲလၢတၢ်မၤနၢၤန့ၣ် အဝဲအံၤန့ၣ် လၢ ground ပူၤတဝဲဘၣ်တၢ် celebrate ဝဲဒၣ်နီၤ. ဒီးနကထံၣ်ဘၣ်ဝဲဒၣ်လၢ stadium ပူၤတဝဲ တၢ် celebrate ဝဲဒၣ် World Cup final တၢ်ဟ့ၣ်လီၤက့ၤတၢ်လၤကပီၤသ့ၣ်မ့ၢ်ဂ့ၤ ဖဲန့ၣ်န့ၣ် ပထံၣ်ဘၣ်ဒၣ်လၢ Qatar စီၤပၤတဝဲန့ၣ် shake နီၤ, shake တၢ်ဝဲန့ၣ် ဟဲထီၣ်ဝဲက့ၤ ဒ်န့ၣ်အသိး France အဝဲန့ၣ်အဖိဒိၣ် president လၢအမ့ၢ်ဝဲဒၣ် Emmanuel Macron စ့ၢ်ကီးန့ၣ် ဟဲထီၣ်ဝဲဒၣ်နီၤ. ပမ့ၢ်အိၣ်လၢ crowd ပူၤဒီး မ့ၢ်အိၣ်လၢပှၤကမျၢၢ်ကျါဒီး သုကသးဝါစ့ၢ်လီၤနီၤ. တ့ၢ်ဒၣ်လၢပှၤလၢကီၢ်ပယီၤလဲၤက့ၤ Okay, ဒီးဆူညါတကတီၢ်န့ၣ် Messi ဒီး team တဝဲက့ၤတုၤဝဲဒၣ်လၢ Argentina ထံကီၢ်. န့ၣ် မ့ၢ်န့ၣ် အဝဲသ့ၣ်ထံၣ်လီၤကဘီယူၤ, ထံၣ်လီၤကဘီယူၤဘျီဃီ ပှၤအိၣ်ခိးညါအီၤန့ၣ် လၢန့ၣ် camera သ့ၣ်တဖၣ်န့ၣ် တဖျၢၣ်ဒိၣ်တဖျၢၣ်ဒိၣ်လီၤလီၤ. ပှၤဒါလီၤန့ၢ်အီၤဒီး red carpet သ့ၣ်မုာ်နီၢ်လီၤ. ဟဲက့ၤလၢတၢ်မၤနၢၤလံဒီး ဟဲက့ၤပှဲၤလၢတၢ်မၤနၢၤလံ. Gracias, champion. ဖးတဘၣ်ဝဲန့ၣ် တၢ်န့ၣ်တၢ်ကျိာ်န့ၣ် ဒီးတဟါန့ၣ် celebrate လီၤနီၤ လၢအံၤန့ၣ်လၢ Buenos Aires မ့ၢ်ဂ့ၤ Argentina နီၤ ဝ့ၢ်သ့ၣ်တဖၣ်န့ၣ် celebrate ဝဲလီၤ. ပှၤညီဒ်တၢ်တီသံတမုာ်လၢၤဘၣ်နီၤလၢအံၤ ပှၤ parade ညါဝဲသ့ၣ်န့ၣ်လီၤ ပှၤအိၣ်ခိးလီၤညါန့ၣ် ပှၤဒ်လၢ ကကွဲၢ်လီၤနီၤ ကကွဲၢ်လီၤ. နၢ်ဟူတဲဒၣ်လၢပှၤယဲၢ်ကကွဲၢ်ညါ ဒ်ဝဲန့ၣ်တမ့ၢ်တၢ်တဂၤဘၣ်ဒီး ပဆိကမိၣ် Buenos Aires ဝ့ၢ်ဒီတဖျၢၣ်န့ၣ် ထံၣ်လီၤလၢကျဲမုၢ်ခိၣ်ကိးဂၤလီၤ. So much excitement နီၤ. Camera သ့ၣ်ညါကပီၤလၢ camera အီၤတၢ်ဘုၣ်န့ၣ် မ့ၢ် camera န့ၣ် ကပီၤန့ၣ် ပယီၤဒိၣ်ယံၤဝဲၤဝီၤန့ၣ် တၢ်သူၣ်ခုသးခုကွၢ်လီၤ. Party လဲၤလူၤလီၤနီၤ မၤနၢၤတၢ်လံ. Okay, ဒီးဆူညါတခါအံၤန့ၣ် နကထံၣ်ဘၣ်ဝဲဒၣ်လၢတနံၤညါအံၤဒၣ်ဝဲန့ၣ်, တနံၤညါအံၤဒၣ်ဝဲန့ၣ် လၢအဝဲသ့ၣ်အဝ့ၢ်ခိၣ်ဒၣ်ဝဲ, ပှၤဟဲလီၤဝဲဒၣ်လၢကျဲမုၢ်ခိၣ်န့ၣ် 5000 ညါ, 5000 ဘျဲၣ်ညါလၢက celebrate ဝဲဒၣ် အဃိသတးန့ၣ် ထံၣ်ဘၣ်ဝဲဒၣ်လီၤနီၤ, ပှၤလၢအကကွဲၢ် million သ့ၣ်တဖၣ်လီၤနီၤ, ဟဲလီၤဝဲဒၣ်လၢကျဲမုၢ်ခိၣ်, အဝဲန့ၣ်မ့ၢ်ဝဲဒၣ် Argentina ဒၣ်ဝဲန့ၣ် ဒိးန့ၢ်ဝဲဒၣ် World Cup မၤနၢၤဝဲဒၣ် World Cup Championship န့ၣ် သၢဘျီတဘျီ, အဝဲန့ၣ်သၢဘျီတဘျီ, ဒီးတနံၤညါအံၤန့ၣ် ပပျးန့ၢ်ဒိ video clip ခံခါတခါ အံၤန့ၣ် အဝဲသ့ၣ်ဝ့ၢ်ခိၣ်နီၤ, ကွၢ်စးန့ၣ် တၢ်ကျဲမုၢ်တဘ့ၣ်န့ၣ်ဖးလဲၢ်နီၤ, ပှၤကညီဒၣ်ဒ်န့ၣ် တဘၢန့ၢ်တၢ်ကွံာ်သးနီၤ, တဖိသံတလၢာ်နီတစဲးဘၣ်. တၢ်ဒ်တကွၢ်လီၤနီၤ. ဟဲအထီၣ်ဝဲဒၣ်လၢအဝဲန့ၣ် traffic light တခါန့ၣ် အတၢၢ်လီၤဒီး celebrate ဝဲဒၣ်ကံကံစဲးစဲးလီၤ. Chicos, los amo, se te dio, Messi, gracias, gracias, Dios, gracias, gracias. So much fun. Okay, ခဲအံၤန့ၣ် ယကတဲပျးသုလၢတနံၤညါအံၤ ဘၣ်ဃးလၢအဝဲသ့ၣ် celebration န့ၣ် တၢ်မၤသး, ဒီး Argentina national soccer team stars လၢအမ့ၢ်ဒၣ် Lionel Messi ဒီး Rodrigo De Paul ဃုာ်ဝဲဒၣ်ဒီးအဝဲသ့ၣ်အ coach ဒီးလၢအမ့ၢ်ဒၣ် Lionel Scaloni အဝဲသ့ၣ်တဖၣ်န့ၣ် တနံၤညါအံၤန့ၣ် ဟး parade ဝဲဒၣ်လၢ helicopter, အဝဲသ့ၣ်တဖၣ်န့ၣ် ဟး parade ဝဲဒၣ်လၢ helicopter ဒၣ်ဝဲ လၢ Buenos Aires နီၤ, Buenos Aires လၢအမ့ၢ်ဝဲဒၣ် Argentina ဝ့ၢ်ခိၣ်ဖဲန့ၣ်, ဘၣ်မနုၤဃိလဲၣ်နီၤ, လၢအဝဲသ့ၣ်တၢ်မၤနၢၤဝဲဒၣ် World Cup victory နီၤ, World Cup victory ဝဲအံၤန့ၣ် Messi ဒီး team ဒၣ်ဝဲန့ၣ် အဝဲသ့ၣ်တဖၣ်န့ၣ် က parade ဝဲဒၣ်ဒီးပှၤကမျၢၢ်အဂီၢ်န့ၣ် ဖဲလၢအဝဲသ့ၣ်ဟဲလီၤဝဲဒၣ်လၢကျဲန့ၣ် ပှၤကမျၢၢ်ဒၣ်ဝဲန့ၣ် အါတလၢ, ပှၤကမျၢၢ်ဒၣ်ဝဲန့ၣ် အါတလၢအဃိသတးန့ၣ် ပလံးဒၣ်ဝဲန့ၣ်နီၤ တပျဲလဲၤလၢအဝဲသ့ၣ်ဘၣ်. အဃိသတးန့ၣ် အဝဲသ့ၣ်အကါဒၣ်ဝဲလဲၤတန့ၢ်ဘၣ် ကမျၢၢ် ပှၤကမျၢၢ်အါတလၢဒီးတၢ်ဘၣ်ယိၣ်အိၣ်လၢအဝဲသ့ၣ်အဂီၢ် ဘၣ်မနုၤအဃိလဲၣ် တၢ်လၢပှၤကမျၢၢ်အါတလၢန့ၣ် နၤတိတံၢ်ယၤတိတံၢ်မ့ၢ်ဂ့ၤန့ၣ်နီၤ တၢ်ဘၣ်ဒိဘၣ်ထံးန့ၣ် ကဲထီၣ်ညီတကးဒံးဘၣ်န့ၣ် အဝဲသ့ၣ်ကဘၣ်လဲၤ parade ဝဲအဂီၢ်န့ၣ် ကါဒၣ်ဝဲန့ၣ် ကသုးအသးန့ၣ် ကဲတၢ်ကီတၢ်ခဲ. အဃိသတးန့ၣ် အဝဲသ့ၣ်တဖၣ်လၢအကဲဝဲဒၣ် Argentina Football Association, AFA ဒၣ်ဝဲ အဝဲသ့ၣ်တဖၣ် ရဲၣ်ကျဲၤဝဲဒၣ် helicopter ဒီးဟးကွၢ်လီၤဝဲဒၣ်နီၤ ဟး parade ဝဲဒၣ်နီၤ, စံးတၢ်န့ၣ် celebrate ဝဲဒၣ် ဒီးကွၢ်လီၤဝဲဒၣ်ကမျၢၢ်သ့ၣ်တဖၣ်ဒီးသးခုသကိးဝဲဒၣ် parade ဝဲဒၣ်လၢ helicopter န့ၣ်လီၤ. အဃိသတးန့ၣ် parade ဝဲဒၣ်ဝံၤဒီး Lionel Messi တဝဲ အဝဲက့ၤလၢဟံၣ် ဒီးလၢဟံၣ်မဲာ်ညါတဝဲန့ၣ် ပှၤကမျၢၢ်တဝဲန့ၣ် အိၣ်ခိးလီၤစ့ၢ်ကီးအီၤ ဒီးဆၢဂ့ၤဆၢဝါအီၤ တူၢ်လိာ်ခီဆၢဝဲဒၣ်အီၤန့ၣ်လီၤ. ဒီးအဝဲအံၤန့ၣ်မ့ၢ်ဒၣ်တၢ်သးခုဖးဒိၣ်လၢ Argentina အ team အဂီၢ် လၢအဝဲသ့ၣ်နုာ်လီၤဝဲဒၣ် World Cup တဘျီညါအံၤ ဒီးမၤန့ၢ်ဝဲဒၣ် World Cup champion သၢဘျီတဘျီဒၣ်ဝဲ, ဒီးမ့ၢ်ဝဲဒၣ်တၢ်သးခုဖးဒိၣ်ဒိၣ်ကတၢၢ်လီၤဆီဒၣ်တၢ်လၢ Lionel Messi အဂီၢ်ဒၣ်ဝဲ, အဝဲန့ၣ်မ့ၢ်ဝဲဒၣ်ပှၤဂဲၤလိာ်ကွဲဖျၢၣ်ထူၣ်စဲးနီၣ် ဒိးန့ၢ်ဘၣ်တၢ်မၤနၢၤအါမး ဒီးမ့ၢ်စ့ၢ်ကီးပှၤလၢအခီၣ်ဂ့ၤတဂၤ, ဒီးအဝဲသးန့ၣ် အသးနံၣ်အိၣ်ဝဲဒၣ် 35 နံၣ်လံ အဃိသတးန့ၣ် World Cup ဝဲအံၤန့ၣ် ဘၣ်သ့ၣ်သ့ၣ်ကဲဝဲဒၣ်အဝဲအ final match အဃိသတးန့ၣ် အဝဲကဒိးန့ၢ်ဘၣ်ဒၣ်တၢ်လၤကပီၤဝဲအံၤ မ့ၢ်ဝဲဒၣ်တၢ်ရ့ဒိၣ်ဝဲဒၣ်လၢအဝဲအမံၤသၣ်ဒီးအတၢ်စံၣ်စိၤ ဘၣ်ဃးဝဲဒၣ်လၢဖျၢၣ်ထူၣ်ဝဲအံၤအဂီၢ်, အဃိသတးန့ၣ် အဝဲသ့ၣ်မၤနၢၤဝဲဒၣ်တၢ်န့ၣ် ကဲထီၣ်ဝဲဒၣ်တၢ်သးခုဖးဒိၣ်ညါန့ၣ်လီၤ. ဒီးနမ့ၢ်ကွၢ်ဝဲဒၣ်လၢအဝဲတခီန့ၣ် ဘၣ်ဃးလၢပှၤ France သ့ၣ်တဖၣ် ဖဲလၢ Argentina celebrate ဝဲအဆၢကတီၢ်န့ၣ် France န့ၣ် အသးကအုဝဲန့ၣ်လီၤတံၢ်လီၤ. ဘၣ်မနုၤဃိလဲၣ် ပကွၢ်ဝဲဒၣ်လၢ ground ပူၤနီၤ, နမ့ၢ်ကွၢ်ဝဲဒၣ်ဖဲအံၤန့ၣ် France အပှၤလိာ်ကွဲဖိစဲးနီၣ်လၢအမ့ၢ်ဒၣ် Kylian Mbappé တဝဲန့ၣ် အသးတဖှံကဲဆိဘၣ်, ယထံၣ်ဒၣ်တၢ်ဂီၤတဘျုးဘ့ၣ် အဝဲတဝဲန့ၣ် အသးဘၣ်ဒိဝဲဒိၣ်မး, ဘၣ်မနုၤဃိလဲၣ်, အဝဲအဲၣ်ဒိးမၤနၢၤစ့ၢ်ကီးဝဲဒၣ်တၢ်လၢအထံကီၢ်အဂီၢ်, ဒီးပှၤလၢအနုာ်လီၤ World Cup သ့ၣ်တဖၣ်န့ၣ် တၢ်ပညိၣ်အိၣ်လၢကမၤနၢၤတၢ်ဒီးကစိာ်ကဖီထီၣ်အထံကီၢ်အမံၤလီၤ. ဒီးခဲအံၤန့ၣ် နကထံၣ်ဘၣ်ဝဲဒၣ် Mbappé တဝဲအသးဘၣ်ဒိဝဲလၢ ground ခၢၣ်သးဖဲန့ၣ်, ဒီး France အကီၢ်ခိၣ်လၢအမ့ၢ်ဒၣ် Emmanuel Macron နီၢ်ကစၢ်တဝဲန့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်အီၤ, ဒီးကတိၤဆူၣ်ထီၣ်က့ၤဝဲဒၣ်အဂံၢ်အဘါ, ဒ်သိး Mbappé တဝဲန့ၣ် အသုတတ့ၢ်စးလီၤဝဲဒၣ်အဂံၢ်အဘါတဂ့ၤန့ၣ်လီၤ. ဒီးဖဲအံၤန့ၣ် ယကအဲၣ်ဒိးတဲပျၢ်စ့ၢ်ကီးသုဘၣ်ဃးဝဲဒၣ်ဒီး Emiliano Martinez ဒၣ်ဝဲ လၢအမ့ၢ်ဝဲဒၣ် Argentina အ goalkeeper ဒၣ်ဝဲန့ၣ် အဝဲတဝဲန့ၣ် ဆဲးခွဲးဝဲဒၣ် ဆဲးအဲၣ်ဝဲဒၣ် မၤဆဲးအဲၣ်ဝဲဒၣ် Mbappé အဂ့ၢ်န့ၣ်လီၤ. ဒီးဘၣ်ဃးဝဲဒၣ်လၢတၢ်ဝဲန့ၣ် fans သ့ၣ်တဖၣ်မ့ၢ်ဂ့ၤ ပှၤလၢအအဲၣ်ဘၣ်ဝဲဒၣ် ပှၤလိာ်ကွဲ soccer သ့ၣ်တဖၣ်နီၤ football သ့ၣ်တဖၣ်န့ၣ် အဝဲသ့ၣ်အသးတမုာ်ဘၣ် ဒီးကဲထီၣ်ဒၣ်တၢ်သးတမုာ်လၢ Martinez ဒၣ်ဝဲန့ၣ် ဘၣ်မၤလိာ်ကွဲမ့ၢ်ဂ့ၤ ဘၣ်မၤဆဲးခွဲးဝဲဒၣ် Mbappé တဝဲလၢအဝဲဆှၢဝဲဒၣ်တဘျီညါအံၤ ဒီးပကထံၣ်ဝဲဒၣ်ဖဲလၢတနံၤညါအံၤပှၤ parade ဝဲဒၣ်န့ၣ် တၢ်စံးဝဲဒၣ်လၢ Emiliano Martinez ဒၣ်ဝဲ အဝဲမၤန့ၢ်ဝဲဒၣ်တၢ်ဂီၤဖိတဒု တၢ်ဂီၤဖိနီၤ လၢအကဲဝဲဒၣ် Mbappé အဂီၤဒ်န့ၣ် ဒီးအကဲဒၣ်ဒ်သိးတၢ်မၤလီၤနံၤ တၢ်မၤဆဲးခွဲး တၢ်မၤဒုၣ်ဒွဲၣ်ဒ်န့ၣ် ဒီးအဝဲတဝဲန့ၣ် ကၠီၤဝဲဒၣ် ဒီးအဝဲန့ၣ် အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်သးတမုာ် ဒီးဖဲအံၤန့ၣ် တၢ်ပာ်ဖျါဝဲဒၣ် Argentina goalkeeper လၢအမ့ၢ်ဒၣ် Emiliano Martinez ဒၣ်ဝဲ အဝဲတဝဲန့ၣ် အတၢ်မၤဆဲးခွဲးဝဲဒၣ် Kylian Mbappé တဝဲန့ၣ် တဝံၤဒံးဘၣ် ဒီးတၢ်စံးဝဲဒၣ်လၢအဝဲတဝဲန့ၣ် အဝဲပှံၢ်ထီၣ်ဝဲဒၣ် Kylian ဘၣ်မနုၤဃိလဲၣ် တချုးဒ်လၢ World Cup ဒၣ်ဝဲဘၣ်န့ၣ် Kylian တဝဲလၢတၢ် interview တခါန့ၣ် အဝဲတဲဝဲဒၣ်လၢ နီၢ်ဂၤဝဲဒၣ်လၢ ဘၣ်ဃးဝဲဒၣ်လၢ soccer န့ၣ် ကီၢ်ယူရပၤထံကီၢ်သ့ၣ်တဖၣ်နီၤ ဂဲၤလိာ်ကွဲပှၤယူရပၤဖိ ဂဲၤလိာ်ကွဲန့ၣ် ဂ့ၤဒိၣ်န့ၢ်ဒံးဝဲဒၣ်လၢ ပှၤ South America ကလံၤထံးအမဲရကၤအဖိသ့ၣ်တဖၣ် ဒီးနမ့ၢ်ကွၢ်ဒၣ် Argentina န့ၣ် အိၣ်လၢ South America ဒီးအါတက့ၢ် ထံကီၢ်လၢမံၤဟူသၣ်ဖျါလၢနုာ်လီၤဝဲဒၣ် World Cup သ့ၣ်န့ၣ် အါတက့ၢ်မ့ၢ်ဒၣ်လၢ South America ဒီးအဝဲတဲဒၣ်လၢ South America တဝဲန့ၣ် ကဘၣ်မၤဂ့ၤထီၣ်အါထီၣ်ဒံးဝဲ ဘၣ်မနုၤဃိလဲၣ် ပှၤလၢအနၢၤ champion သ့ၣ်တဖၣ် မၤန့ၢ်ဒၣ် World Cup champion န့ၣ် အါတက့ၢ်ဝဲဒၣ် မ့ၢ်ဝဲဒၣ် ကီၢ်ယူရပၤ ဒီးပထံၣ်န့ၢ်ဝဲဒၣ်လၢ Argentina လၢအကဲဝဲဒၣ် South America ထံကီၢ်တဘ့ၣ်န့ၣ် မၤနၢၤဝဲဒၣ်တၢ်ဒိးန့ၢ်ဘၣ် World Cup champion န့ၣ် မ့ၢ်တၢ်သးခု ဘၣ်ဆၣ်ဒီး Kylian အတၢ်ကတိၤန့ၣ် တမ့ၢ်စ့ၢ်ကီးအတၢ်ကမၣ်ဘၣ်. နမ့ၢ်ကွၢ်ဝဲဒၣ်လၢတၢ်မၤနီၣ်မၤဃါန့ၣ် ထံကီၢ်လၢအဒိးန့ၢ်ဘၣ်ဒီးမၤန့ၢ်ဝဲဒၣ် World Cup champion န့ၣ် အါတက့ၢ်မ့ၢ်ဝဲဒၣ် ကီၢ်ယူရပၤထံကီၢ်သ့ၣ်တဖၣ်န့ၣ် ပသ့ၣ်ညါဝဲဒၣ်လီၤ. အဃိသတးန့ၣ် တၢ်စံးဝဲဒၣ်လၢ Martinez ဒၣ်ဝဲလၢအမ့ၢ်ဝဲဒၣ် Argentina goalkeeper နီၤ ပှၤဖီၣ် goal တဂၤအံၤန့ၣ် တကြၢး မၤတရီတပါ ဒီးတကြၢးဒုၣ်ဒွဲၣ်ဝဲဒၣ် Mbappé တဝဲဒ်န့ၣ်ဘၣ်နီၤ. ဒီးနမ့ၢ်ကွၢ်န့ၣ်နီၤ လၢ World Cup ဒၣ်ဝဲန့ၣ် final ဖဲန့ၣ်န့ၣ် အဝဲသ့ၣ်မၤနၢၤတၢ်ဒိသကိးတၢ်ဂီၤနီၤ ဒီးနကထံၣ်ဘၣ်ဒၣ် Martinez န့ၣ် မ့ၢ်ဝဲဒၣ်လၢအဆၢထၢၣ်ဝဲဒၣ်လၢ အကၤဝဲဒၣ်စ့ကၤ green နီၤ, အဝဲန့ၣ် light green, lime green နီၤ, ကွၢ်လၢသုကကိးလၢအဒိးန့ၢ်ဘၣ်ဝဲဒၣ် စံဒ့ထူတဂၤန့ၣ် လၢအဆၢထၢၣ်ဒၣ်လၢ Mbappé အခီၣ်ထံး, အဃိသတးန့ၣ်နီၤ အဝဲတဝဲန့ၣ် အကွၢ်ဝဲဒၣ် Mbappé တမုာ်ဘၣ်န့ၣ် ပတဲဝဲဒၣ်သ့န့ၣ်လီၤ. အဝဲကွၢ်ဝဲဒၣ် Mbappé တမုာ်ဘၣ်. အဃိသတးန့ၣ် သုဝဲသ့ၣ် သုဆိကမိၣ်ဒ်လဲၣ်, သုဆိကမိၣ်ဒၣ်ပှၤဂဲၤလိာ်ကွဲတၢ်ဖိကဒဲကဒဲန့ၣ် ကြၢးကတိၤဒုၣ်ဒွဲၣ်လိာ်သး ဒီးကြၢးမၤတရီတပါလိာ်သးဒ်န့ၣ်ဧါ. ယဲယဆိကမိၣ်ဝဲဒၣ်မ့ၢ်နီၤ တၢ်လၢပှၤဂဲၤလိာ်ကွဲန့ၣ်နီၤ ဂဲၤလိာ်ကွဲလၢ professional န့ၣ် တမ့ၢ်ဝဲဒၣ်လၢ personal ဘၣ်, တမ့ၢ်ဝဲဒၣ်လၢ အဝဲန့ၣ် Mbappé ကွၢ်ဝဲဒၣ်တမုာ်အဃိတဲဒ်ဒ်န့ၣ်ဘၣ်. တၢ်လၢ professional န့ၣ် နကဘၣ်ပာ်ဖျါထီၣ်စ့ၢ်ကီးဝဲဒၣ်န professional, တၢ်လၢနမၤနၢၤတၢ်န့ၣ် မ့ၢ်တၢ်ဂ့ၤ, ဘၣ်ဆၣ်ဒီး ဖဲလၢနမၤနၢၤတၢ်အဆၢကတီၢ်န့ၣ် နတကြၢးကွၢ်တလီၤစ့ၢ်ကီးဝဲဒၣ် ပှၤလၢအရှုံးစ့ၢ်ကီးဘၣ်. အဝဲန့ၣ်တမ့ၢ်ဝဲဒၣ် ပှၤလိာ်ကွဲတၢ်ဖိအသးအကံၢ်အစီဘၣ်, တမ့ၢ်ဒၣ် အားကစားစိတ်ဓာတ် ဘၣ်မ့ၢ်နီၤ. ယထံၣ်ဝဲဒၣ်ဒ်န့ၣ်, အဃိသတးန့ၣ် ယဆၢမုၢ်လၢ်ဝဲဒၣ်လၢ Martinez ဒၣ်ဝဲန့ၣ် ကမၤလိန့ၢ်အါထီၣ်ဝဲဒၣ်, ဘၣ်သ့ၣ်သ့ၣ်အဝဲအညါစၢ်ညါဘီၣ်ဒံးဧါ တသ့ၣ်ညါဘၣ်နီၤ. ယဆၢမုၢ်လၢ်လၢအဝဲကမၤလိန့ၢ်အါထီၣ်ဝဲဒၣ် တၢ်ပာ်လံာ်ပာ်ကဲစ့ၢ်ကီးဝဲဒၣ် team လၢအရှုံး, ဘၣ်မနုၤအဃိလဲၣ်နီၤ, နဂဲၤလိာ်ကွဲ soccer ဝဲန့ၣ် နနၢၤသ့ မ့တမ့ၢ်ဒီးနရှုံးလီၤ. အဃိသတးန့ၣ် ခါဆူညါတဘျီန့ၣ် Mbappé တဝဲတမၤနၢၤတၢ်ဘၣ်န့ၣ် ပတဲတသ့ဘၣ်. အဝဲတဝဲန့ၣ် လၢအဝဲအဃိတဝဲန့ၣ် France တဝဲန့ၣ် ထီၣ်ဘးဝဲဒၣ်လၢ final န့ၣ် ပတဲဝဲဒၣ်သ့. အဃိသတးန့ၣ် အဝဲမ့ၢ်တမၤနၢၤဒၣ်တၢ်ဒၣ်လဲာ်န့ၣ် နုာ်လီၤဘၣ်လၢ final နီၤ, ထူးဘၣ်လၢ final ဒီးန့ၢ်ဘၣ်ဝဲဒၣ်လၢ first runner န့ၢ်ဘၣ်ဝဲဒၣ်လၢခိၣ်ဖးခံမ့ၢ်နီၤ, မ့ၢ်ဘၣ်တဲနီၤ ခိၣ်ဖးခံန့ၣ်န့ၣ် တမ့ၢ်စ့ၢ်ကီးတၢ်လၢအစှၤတခါဘၣ်. အဃိသတးန့ၣ် ဆၢမုၢ်လၢ်ဒီးလၢခါဆူညါန့ၣ် အဝဲကမၤနၢၤစ့ၢ်ကီးတၢ်, ဒီးဖဲလၢ Martinez ဒၣ်ဝဲန့ၣ် မၤဆဲးခွဲးအီၤ ဒီးမၤဒုၣ်ဒွဲၣ်အီၤဒ်အဆၢကတီၢ်န့ၣ် တၢ်စံးဝဲဒၣ်လၢ Mbappé တဝဲန့ၣ် အဝဲတကတိၤဆၢနီတမံၤဘၣ်. မ့မ့ၢ်တခီန့ၣ် အဝဲတဝဲန့ၣ် celebrate ဝဲဒၣ် အအိၣ်ဖျဲၣ်ဆၢက့ၤပှဲၤထီၣ်ဝဲဒၣ် 24 ဝီတဝီအမုၢ်နံၤန့ၣ်လီၤ. အဃိသတးန့ၣ် Mbappé တဝဲန့ၣ် လၢလါ December အသီ 20 အနံၤန့ၣ် မ့ၢ်ဝဲဒၣ်အဝဲ birthday နီၤ, အိၣ်ဖျဲၣ်ဝဲဒၣ်ပှဲၤထီၣ်ဝဲဒၣ် 24 ဝီတဝီန့ၣ်လီၤ. ဒီး Lionel Messi တဝဲ အဝဲမၤနၢၤတၢ်နီၤ, ဒီးတဲဒၣ်တၢ်လၢ Lionel Messi တဝဲန့ၣ်နီၤ အဖိခွါတဝဲန့ၣ်နီၤ, အဖိခွါတဝဲမ့ၢ်စ့ၢ်ကီးပှၤစဲးဝဲဒၣ် Ronaldo တဂၤစ့ၢ်ကီးနီၤ. အဃိသတးန့ၣ် ပထံၣ်ဝဲဒၣ်လၢ soccer world နီၤ, တၢ်လိာ်ကွဲဒၣ်ဖျၢၣ်ထူဝဲအံၤန့ၣ် နမ့ၢ်ကွၢ်ဝဲဒၣ် Mbappé န့ၣ် အဝဲန့ၣ်မ့ၢ်စ့ၢ်ကီးဝဲဒၣ်ပှၤလၢအစဲးဝဲဒၣ် Ronaldo နီၤ. ဒ်န့ၣ်အသိးန့ၣ်နီၤ team လၢအဂဲၤလိာ်ကွဲဝဲဒၣ်လၢ Argentina အပူၤမ့ၢ်ဂ့ၤ, ဒီး team လၢအဂဲၤလိာ်ကွဲဝဲဒၣ်လၢ France အပူၤမ့ၢ်ဂ့ၤ, အဝဲသ့ၣ်အ fans ဒီးဝဲလၢ team အဂၤန့ၣ် အိၣ်စ့ၢ်ကီးလီၤလၢအကဲ idol. ဘၣ်မနုၤအဃိလဲၣ် ပှၤလိာ်ကွဲတၢ်သ့ၣ်တဖၣ်န့ၣ် အသးစၢ်သးဘီၣ်မးန့ၣ် ပတဲဒၣ်သ့န့ၣ်လီၤ. ဒ်လဲၣ်ဂ့ၤသ့ၣ်န့ၣ် ပသးခုဃုာ်ဝဲဒၣ်ဒီးပှၤ Argentina ဖိသ့ၣ်တဖၣ်လၢ အဝဲသ့ၣ်တဖၣ် မၤနၢၤကဒီးဝဲဒၣ် World Cup champion အသီတဘျီဝဲအံၤန့ၣ်လီၤ. ဒီးပကအိၣ်ခိးကွၢ်ကဒီးဝဲဒၣ်ဆူမဲာ်ညါ 4 နံၣ်န့ၣ်နီၤ, တၢ်သူၣ်ပိၢ်သးဝးကဟဲဝဲဒၣ်လၢ မ့ၢ်မတၤထံကီၢ်ဒီးမတၤထံကမၤနၢၤဝဲဒၣ်တၢ်န့ၣ်လီၤ. Hello, Maria ma'am. Hello, Karen boy ABCD. ဒီးခဲအံၤလီၤဂာ်လၢယဖိခွါန့ၣ် မၤနဆ့ၣ်နၤမံၤတခဲအံၤနီၤ. I want to hear about boxer fighter Mayweather and Pacquiao too. Coming up, coming up, okay. အဃိသတးန့ၣ် အါတက့ၢ်လၢ Global ကညီ Village န့ၣ် ပကတဲဝဲဒၣ်တၢ်ဂ့ၢ်အကလုာ်ကလုာ်လီၤနီၤ, တၢ်ကလုာ်ကလုာ်သ့ၣ်တဖၣ်လီၤ. အဃိသတးန့ၣ် ယအဲၣ်ဒိးဝဲဒၣ်လၢ သုက follow ပာ်ဝဲဒၣ်ယ Facebook page ဒီးသုက subscribe ပာ်ဝဲဒၣ်ယ YouTube channel. အဃိသတးန့ၣ်နီၤ ပှၤလၢအဲၣ်ဒိးနီၤ attack ယၤလၢ personal သ့ၣ်တဖၣ်န့ၣ်နီၤ ယတဲသုနီၤ တၢ်လၢမ့ၢ်တဘၣ်ဃးသုန့ၣ်မ့ၢ်နီၤ တလိၣ်သုဃုပှၤတၢ်ကမၣ်ဘၣ်. ပမ့ၢ်ကွၢ်ဝဲဒၣ်လၢပှၤကညီဖိကျါန့ၣ်နီၤ တၢ်ဃုပှၤဂၤတၢ်ကမၣ်န့ၣ် အိၣ်ဝဲဒၣ်အါမးနီၤ. ပှၤလၢယတသ့ၣ်ညါအီၤဘၣ် ယတလဲၤမၤဘူအီၤနီတမံၤဘၣ်န့ၣ် ကတိၤတရီတပါယၤန့ၣ် အိၣ်ဖးအါညါနီၤ. ပှၤသုထံၣ်ဒၣ်ယၤလၢ YouTube ပူၤလီၤ. ဒီးသုတသ့ၣ်ညါယၤလၢယ personal မူနီၤဘၣ်. ယတၢ်ကီတၢ်ခဲအိၣ်ဒ်လဲၣ် သုတသ့ၣ်ညါဘၣ်နီၤ. အဃိသတးန့ၣ်နီၤ ပှၤတဂၤလၢပတသ့ၣ်ညါအဂ့ၢ်န့ၣ် ပကတိၤတရီတပါအီၤန့ၣ် တမ့ၢ်တၢ်ဂ့ၤဘၣ်. ဒီးယတလဲၤကတိၤတရီတပါသုနီတဂၤဘၣ်, ယတသ့ၣ်ညါသုနီတဂၤဘၣ်. အဃိသတးန့ၣ်နီၤ တၢ်လၢသုမၤသ့တမံၤန့ၣ်နီၤ ပှၤလၢအကနၣ်ဝဲဒၣ် တၢ်လၢယဟ့ၣ်ခီဟ့ၣ်နီၤသ့ၣ်တဖၣ်မ့ၢ်မုာ်န့ၣ် ယ welcome သုကိးဂၤဒဲးလီၤနီၤ. ဘၣ်မနုၤအဃိလဲၣ် တမ့ၢ်သုဘၣ်ဟ့ၣ်ယၤစ့နီတဘၣ်မ့ၢ်ဧါနီၤ. သုညီနုၢ်န့ၣ် ပှၤတဲဒၣ်လၢ မၤအီၤစ့လၢ YouTube, မၤအီၤစ့လၢ YouTube, နမၤ YouTube စ့န့ၢ်ဆံးအါလဲၣ်နီၤ. မၤ YouTube အီၤတဘျဲဘၣ်နီၤ, မ့ၢ်ဝဲဒၣ်ဝါသနာဖီခိၣ်ပမၤလီၤ. ဒီးပမၤ YouTube တဲလၢမၤ YouTube မၤအီၤစ့ မ့ၢ်အဟဲဟ့ၣ်ပှၤစ့ဘျီဘျီ တဟ့ၣ်နီတဘျီစ့ဘၣ်နီၤ. အဃိသတးန့ၣ် တၢ်ကတိၤလၢအကတိၤဆါပှၤဂၤလၢအခီပညီတအိၣ်န့ၣ် ပသုတမၤတဂ့ၤနီၤ. နကွၢ်ပှၤတဂၤတဲအမ့ၢ်မုာ်န့ၣ် လဲၤကွၢ်ဟီနီၤ, စီၤသူစီၤဝါအံၤတတဲဘၣ်. နကွၢ်မ့ၢ်တမုာ်န့ၣ် န block ကွံာ်အီၤ န delete ကွံာ်အီၤ နလဲၤကပာ်ကွံာ်အီၤ အိၣ်အါမံၤ, တလိၣ်နဘၣ်လဲၤနုာ်ဒီးလဲၤ comment ဒီးတဲဆါလီၤဘၣ်နီၤ. အဃိန့ၣ် ယထံၣ်ဒၣ်ပှၤကညီဖိလၢ ဟဲ comment တၢ်တဂိာ်တသီဒ်န့ၣ်သ့ၣ် အိၣ်အါမးအဃိန့ၣ် ယအဲၣ်ဒိးတဲပျးကဒါသုတဘျီမ့ၢ်နီၤ. Okay ဒီးပကလဲၤဝဲဒၣ်လၢဆူညါတခါန့ၣ် ယအဲၣ်ဒိးဖးဒုးနၢ်ဟူဝဲဒၣ်သု နံၣ်ထီၣ်သီ အလံာ်ဆၢဂ့ၤဆၢဝါလၢအအိၣ်ဟဲဝဲဒၣ်လၢသုပသုးခိၣ်ကျၢၢ်ဘီကၠီၤဟဲအအိၣ်နီၤ. အဃိသတးန့ၣ် သုကအိၣ်ခိးဒိကနၣ်ဝဲဒၣ်ဆူညါတခါန့ၣ်တက့ၢ်နီၤ. တၢ်ဘျုးဒိၣ်မးန့ၣ်လီၤ, တၢ်ဘျုးဒိၣ်မးန့ၣ်လီၤ. ဟ့ၣ် thumbs up ကွဲးလီၤ comment subscribe လၢ channel ဖီလာ်, ဒီးယတီထီၣ်ဝဲဒၣ် part 2 လၢယတၢ်က့ၤဟးဝဲဒၣ်လၢ ယိၤကီၢ် ဖဲန့ၣ်န့ၣ် ပလဲၤကွၢ်ဝဲဒၣ်ဟီၣ်ခိၣ်တၢ်လီၢ်တဘျုးတီၤလၢတၢ်သူၣ်ထီၣ်ဝဲဒၣ်ဖိၣ်ဃဲဟံၣ်ဒွဲ, အဃိသတးန့ၣ် နကလဲၤနုာ်လီၤကွၢ်ဝဲဒၣ် video ဝဲန့ၣ်လၢ Global ကညီ Village နီၤ, ပှၤကညီ Village နီၤ. တဘျီညါအံၤန့ၣ် ပှၤကညီအသဝီတဝဲန့ၣ် တအိၣ်ဝဲဒၣ်လၢဆံးဆံးဖိလၢၤဘၣ်, ခီဖျိလၢပအိၣ်သလၣ်လိာ်သးလၢ ထံကီၢ်တဘျုးဘ့ၣ်အဃိန့ၣ် ပကဲထီၣ်ဒၣ် Global Village နီၤ. အဝဲန့ၣ် ဟီၣ်ခိၣ်ဝဲအံၤန့ၣ် လီၤဂာ်က့ၤလၢသဝီဖးဒိၣ်လံအဃိသတးန့ၣ် ယကိးဝဲဒၣ် channel မံၤလၢ Global ကညီ Village နီၤ, Global ကညီ Village. Okay တၢ်